ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တဟါညါအံၤန့ၣ် ယကတဲဘၣ်ဃးဝဲဒၣ်လၢ ဟီၣ်ခိၣ်လီၤပှီၢ်ဝဲဒၣ်လၢမိၢ်ခံစၢၤပူၤနီၤ, အကဲဝဲဒၣ် ယအိၣ်တၢ်လီၢ်မ့ၢ်နီၤ, အကဲဝဲဒၣ်တၢ်လီၢ်လၢယအိၣ်ဖျဲၣ်ထီၣ်, အကဲဝဲဒၣ်အဝဲန့ၣ် ယ hometown မ့ၢ်နီၤ. အဃိသတးန့ၣ် ယအဲၣ်ဒိး share ဝဲဒၣ်အဝဲန့ၣ် တၢ်ကစီၣ်ဝဲတစဲးဖိနီၤ. ဒီးပအိၣ်ဝဲဒၣ်လၢမိၢ်ခံန့ၣ် တၢ်ဖံးအီၣ်မၤအီၣ်ခိၣ်သ့ၣ်န့ၣ် ကဲဝဲဒၣ် စၢၢ်ပူၤတၢ်မၤနီၤ. စၢၢ်န့ၣ် အကဲဝဲဒၣ် အဝဲန့ၣ် ပှၤခူၣ်ဝဲဒၣ်လၢၢ်နီၤ, ပှၤခူၣ်ဝဲဒၣ်လၢၢ်တၢ်ဖံးတၢ်မၤခါန့ၣ်ဒီး ညီနုၢ်န့ၣ်နီၤ ဟီၣ်ခိၣ်လီၤပှီၢ်သ့ၣ်န့ၣ် ကဲထီၣ်ညီနုၢ်လီၤ. ဘၣ်မနုၤဃိလဲၣ်နီၤ, ပှၤခူၣ်လၢၢ်န့ၣ် အကဲဝဲဒၣ်လၢ ပှၤခူၣ်ဝဲဒၣ်လၢ underground နီၤ, လၢအဝဲန့ၣ်ဟီၣ်ခိၣ်ဖီလာ်နီၤ. ဒီးတၢ်မၤလၢၢ်ခါအံၤန့ၣ်နီၤ ပှၤကညီဖိလၢအအိၣ်ဝဲဒၣ်လၢဖဲန့ၣ်နီၤ, ပှၤကညီဖိလၢကရံၣ်နံၤကီၢ်လၢအအိၣ်ဖဲန့ၣ်န့ၣ် အဝဲသ့ၣ်မၤဝဲဒၣ်လၢတချုးကလၤဝါသ့ၣ်ဟဲဒ်ဒၣ်လဲာ်. ဘၣ်မနုၤဃိလဲၣ်နီၤ, လၢၢ်တခါန့ၣ် အကဲဘျုးဒ်လဲၣ်န့ၣ်နီၤ, ပှၤသးပှၢ်လၢပျၢၤသ့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤနီၤ. အသူဝဲဒၣ်လၢအဝဲန့ၣ် အသူဝဲဒၣ်လၢတၢ်တ့ထီၣ်ဝဲဒၣ်ကျိချံသ့ၣ်မ့ၢ်ဂ့ၤနီၤ, တ့ဝဲဒၣ်ဘျါအ့ၣ်အမနုၤမတၤသ့ၣ်တဖၣ်န့ၣ်နီၤ, ပှၤကညီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် မၤဝဲဒၣ်သ့လီၤ. ဘၣ်ဆၣ်ဒီးတုၤဝဲဒၣ်လၢကလၤဝါနီၤ, အဲကလံးဟဲပၢဝဲဒၣ်ကီၢ်ပယီၤန့ၣ်နီၤ, အဝဲသ့ၣ်ထံၣ်န့ၢ်ဝဲဒၣ်နီၤ, ဟဲထံၣ်န့ၢ်ဝဲဒၣ်နီၤ, အဝဲန့ၣ် စၢၢ်ပူၤတခါအံၤ ဒီးခီဖျိလၢအဝဲသ့ၣ်န့ၣ်နီၤ တၢ်လဲၤထီၣ်လဲၤထီအဃိန့ၣ်နီၤ, အဝဲသ့ၣ်န့ၣ် ဟဲဒီးခူၣ်န့ၢ်ဝဲဒၣ်နီၤ လၢၢ်တခါအံၤသ့ၣ်တဖၣ်နီၤ, ဒီးမၤဝဲဒၣ်မၤလဲမၤကၤအီၣ်ဝဲဒၣ်တၢ်န့ၣ်နီၤ, ကဲဒိၣ်ထီၣ်ဖးဒိၣ်ညါဒီးကလၤဝါဟးထီၣ်ဒီးနီၤ, အဝဲန့ၣ် ပယီၤ သုးပဒိၣ်သ့ၣ်မတၤသ့ၣ်န့ၣ် အဝဲသ့ၣ်မၤအီၣ်က့ၤဒၣ်လၢခံလၢခံန့ၣ်နီၤ, တုၤဒၣ်လဲာ်လၢ ပအိၣ်တၢ်လီၢ်မိၢ်ခံဝဲန့ၣ်နီၤ, ဟးဂူာ်ဟးဂီၤဝဲဒၣ်ဖးဒိၣ်ညါ, ဒီးညီနုၢ်န့ၣ်နီၤ, တၢ်စူၤခါ တၢ်စူၤခါဒ်န့ၣ်အဆၢကတီၢ်န့ၣ်နီၤ, ဟီၣ်ခိၣ်လာ်ကဲထီၣ်ဝဲဒၣ်ညီဒိၣ်မး, ခီဖျိလၢနီၤ ပအိၣ်ဝဲဒၣ်တၢ်လီၢ်န့ၣ် အကဲစ့ၢ်ကီးဝဲဒၣ် ကစၢၢ်ခံကလိကျါလၢမူခိၣ်စူၤထံဂ့ၤဝဲဒၣ်ဒိၣ်မးနီၤ. အဃိသတးန့ၣ်နီၤ ဖဲလၢမူခိၣ်စူၤဒိၣ်အဆၢကတီၢ်န့ၣ်နီၤ, မူခိၣ်ထံသ့ၣ်တဖၣ်န့ၣ် အဝဲသ့ၣ်နုာ်လီၤဆံးစီၣ်ဝဲဒၣ်လၢဟီၣ်ခိၣ်ညၣ်ထံးအကျါမ့ၢ်နီၤ. အဃိသတးန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ကပုာ်လီၤကပုာ်လီၤ တကးဒံးဘၣ်န့ၣ်နီၤ, ဟီၣ်ခိၣ်အဖီလာ်တခီန့ၣ် ပှၤခူၣ်ဝဲဒၣ်တၢ်ပူၤမ့ၢ်ဧါနီၤ, ပှၤနုာ်လီၤမၤလၢၢ်ဒီးပှၤခူၣ်ပှၤဘၢဖျိန့ၣ် ဟီၣ်ခိၣ်န့ၣ် အိၣ်တ့ၢ်ဒၣ်လၢအကအိၣ်ဒ်န့ၣ်လီၤ. အဃိသတးန့ၣ်နီၤ မ့ၢ်တုၤဃီၤဝဲဒၣ်လၢတၢ်စူၤခါအဆၢကတီၢ်န့ၣ် တၢ်ဘၣ်ယိၣ်အိၣ်ဝဲဒၣ် အိၣ်ဝဲဒၣ်အါမးလၢ ဟီၣ်ခိၣ်ဒိၣ်ဝဲကလီၤပှီၢ်နီၤ, တၢ်ပူၤဒိၣ်ဝဲန့ၣ် ကလီၤဖျိကၢ်န့ၣ်သ့ၣ်, မ့မ့ၢ်ဒၣ်ထံဒိၣ်ခိၣ်ယွၤဒီးတၢ်လီၢ်လၢ ပှၤမၤလၢၢ်သ့ၣ်တဖၣ်န့ၣ် ခီဖျိလၢသ့ၣ်ဝးသ့ၣ်တဖၣ်တအိၣ်လၢၤဘၣ်, ဒီးတၢ်လၢကဒီသဒၢဝဲဒၣ်ဟီၣ်ခိၣ်ညၣ်ထံးသ့ၣ်တဖၣ်တအိၣ်ဘၣ်အဃိန့ၣ်နီၤ, ထံဒိၣ်လီၤဒီးထံသ့ၣ်တဖၣ်န့ၣ် ဟဲကွၢ်လီၤဝဲဒၣ်လၢၢ်မ့ၢ်ဂ့ၤတဖၣ်ကဲထီၣ်ဝဲဒၣ်ညီဒိၣ်မးန့ၣ်လီၤနီၤ. ဒီးခဲအံၤန့ၣ်နီၤ ယကပျးန့ၢ်ဝဲဒၣ်သု video စဲးလၢတၢ်ကဲထီၣ်ဝဲဒၣ်လၢ မိၢ်ခံစၢၢ်ပူၤဒီး တၢ်ကဲထီၣ်ဝဲဒၣ်တၢ်လီၢ်ဝဲအံၤန့ၣ်နီၤ, ပအိၣ်လၢမိၢ်ခံန့ၣ် ကိးဝဲဒၣ်လၢအဝဲန့ၣ် တၢ်ပူၤ 51 တပၤနီၤ, 51 မ့ၢ်နီၤ. အဃိန့ၣ် ကလၤဝါသ့ၣ်န့ၣ် အဝဲသ့ၣ်ခူၣ်ဝဲဒၣ်လၢၢ်ပူၤန့ၣ် ဟ့ၣ်ဝဲဒၣ်နီၣ်ဂံၢ်နီၤ, number 2 နီၤ, နီၣ်ဂံၢ်ခံ နီၣ်ဂံၢ်သၢသ့ၣ်ဒ်န့ၣ်မ့ၢ်နီၤ. အဝဲန့ၣ်ကဲထီၣ်ဝဲဒၣ်လၢ နီၣ်ဂံၢ် 51 တပၤလၢအလီၢ်ခံတပၤန့ၣ် ကိးဝဲဒၣ်တၢ်လီၢ်ဝဲန့ၣ် ကၠီကၠါဖဲန့ၣ်နီၤ. အဃိန့ၣ် ပကွၢ်စၢ်ဝဲနီၤ တဲဒၣ် ဟီၣ်ခိၣ်လီၤပှီၢ်တဘျီညါအံၤ ဖးဒိၣ်ကံညါ မ့ၢ်နကွၢ်စၢ်ပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢ ပှၤမၤလၢၢ်အလီၢ်သ့ၣ်လီၤနီၤ. မ့ၢ်ကွၢ်န့ၣ် မ့မ့ၢ်လၢကီလၢ ထံကီၢ်လၢအဝဲန့ၣ် ထံဒိၣ်ကီၢ်လဲၢ်တၢ်အံၤဒ်တၢ်လီၢ်တၢ်န့ၣ် တအိၣ်ဘၣ်ဘၣ်နီၤ. အိၣ်ဝဲဒၣ်လၢတၢ်အိၣ်လီၤ မ့ၢ်ကွၢ်စၢ်ပှၤ နီၤ အဝဲန့ၣ်ဒ်နထံၣ်ဝဲဒၣ်အသိးလီၤနီၤ, လီၤပျံၤဒိၣ်မးနီၤ, အကဲဝဲဒၣ်လၢ ကစၢၢ်သ့ၣ်တဖၣ်န့ၣ် အကဲဒၣ်လၢၢ်ကစၢၢ်ကလိသ့ၣ်တဖၣ်နီၤ, ဒီးလီၤပှီၢ်တထံၣ်ဃီန့ၣ်နီၤ လၢ တၢ်လၢအဖီလာ်န့ၣ်နီၤ ဟီၣ်ခိၣ်ညၣ်မးတအိၣ်ကြီလၢၤ ဒ်သိးပှၤခူၣ်ဝဲန့ၣ် ပှၤဘၢဖျိဝဲဒၣ်နီၤ လၢတၢ်ကိးပူၤနီၤ. အဃိသတးန့ၣ်နီၤ ဖဲအံၤန့ၣ် လီၤပျံၤဝဲဒၣ်ဒိၣ်မးဒီး ကၣ်တရၣ်ဝတံၤတၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်ဒ်လဲၣ်နီၤ, ခီဖျိလၢယတအိၣ်ဝဲဒၣ်လၢမိၢ်ခံဘၣ်ဒီး ယထံၣ်ဝဲဒၣ်လၢတၢ်ကစီၣ်ဟဲထီၣ်ဖဲအံၤနီၤ, ကွဲးဖျါထီၣ်ဝဲဒၣ်လၢကရံၣ်နံၤကီၢ်စဲၣ်နီၤ, အဝဲန့ၣ် ဖါစီ မြို့နယ် နီၤ, အဝဲန့ၣ် ဖါစီကီၢ်ဆၣ်ဖဲန့ၣ်တဝဲလၢ မိၢ်ခံလီၢ်ကဝီၤနီၤ, တောင်ပေါ်ရပ်ကွက်နီၤ, ပကိးဝဲဒၣ်တၢ်လီၢ်ဝဲန့ၣ်လၢယူၤကီၢ်ခိၣ်မ့ၢ်နီၤ, ပအိၣ်လၢမိၢ်ခံတပၤန့ၣ်နီၤ, လၢမ့ၢ်ဝံၤန့ၣ် ပကီၢ်ညီနုၢ်စ့ၢ်ကီးဝဲဒၣ်လၢတၢ်ဖီခိၣ်နီၤ, ခီဖျိလၢ သဝီဝဲန့ၣ် အအိၣ်ဝဲဒၣ်လၢကစၢၢ်ဒီခိၣ်နီၤ, မ့မ့ၢ်ဒၣ်လၢလၢဃါလိာ်န့ၣ် အိၣ်ဝဲဒၣ်လၢကစၢၢ်ဃၢၤထံမ့ၢ်နီၤ, အဃိန့ၣ် တၢ်ဒီခိၣ်နီၤ, ပကိးညီနုၢ်လၢတၢ်ဖီခိၣ်တဝဲဖဲန့ၣ်တဝဲန့ၣ်နီၤ, September 17 သီအနံၤတဝဲ လၢဟါလီၤခီတဝဲန့ၣ်နီၤ, ခီဖျိလၢမူခိၣ်စူၤဒိၣ်တလၢအဃိန့ၣ်နီၤ, ဟီၣ်ခိၣ်လီၤပှီၢ်ကဲထီၣ်ဝဲဒၣ်, ဒီးဟံၣ်တနီၤဒီးအဝဲန့ၣ်ဒဲတနီၤတဝဲန့ၣ်နီၤ, ဟးဂူာ်ဟးဂီၤဒီးပာ်ကွံာ်ဝဲဒၣ်နီၤ, ဟံၣ်အဝဲန့ၣ် ဒ်သိးမုၢ်ကၢၢ်နထံၣ်လီၤ ဟံၣ်တဖျၢၣ်လၢအဖျါဝဲန့ၣ်န့ၣ် ပာ်ဃုာ်ဝဲဒၣ်မုၢ်ကၢၢ်နီၤ, ဒီး တၢ်လီၢ်တၢ်ကျဲလၢဟီၣ်ခိၣ်လီၤပှီၢ်ဝဲအံၤန့ၣ်နီၤ, ကဲဒၣ်ပှၤမၤဝဲဒၣ်လၢၢ်အလီၢ်တဝဲနီၤ, ဒီးပှၤတနီၤန့ၣ် သူၣ်ထီၣ်ဝဲဒၣ် ဒဲဒီးအိၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ, ဘၣ်ဆၣ်ဒီးပှၤသူၣ်ထီၣ်ဝဲဒၣ်ဟံၣ်အိၣ်စ့ၢ်ကီးဝဲဒၣ်နီၤ, တၢ်စံးဝဲဒၣ်လၢဒဲအဖျၢၣ် 20 တဝဲနီၤ, ဟံၣ်တဝဲန့ၣ်နီၤ ပာ်ကွံာ်ဝဲဒၣ်တဖျၢၣ်, ဒီးဒဲတဝဲန့ၣ် အဖျၢၣ် 20 တဝဲန့ၣ် ပာ်ဃုာ်ဝဲဒၣ်ဒီး တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ဒ်န့ၣ်ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ်နီၤ, ခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်ခဲအံၤန့ၣ်နီၤ, တၢ်ဆဲးကျၢသ့ၣ်တဖၣ်န့ၣ်နီၤ, ပှၤပံးဃာ်ဝဲဒၣ်တနီၤလၢမိၢ်ခံတပၤန့ၣ် တၢ်ဆဲးကျၢတအိၣ်ဒ်သိးလၢညါဘၣ်နီၤ, ဒီး ဖဲအံၤန့ၣ်နီၤ, ဖဲအံၤန့ၣ်လၢတၢ်ကစီၣ်ဝဲအံၤန့ၣ် တကွဲးဖျါဝဲဒၣ်ဘၣ် နာ်က့သ့ၣ်န့ၣ် လၢပသကိးကဒဲကဒဲလၢပကဲပှၤမိၢ်ခံဖိတဝဲနီၤ, ယနီၢ်မုၣ်တဂၤလၢအအိၣ်ဝဲဒၣ်လၢ Australia ဝဲ တဲပျးစ့ၢ်ကီးဝဲဒၣ်လၢပှၤလၢပသ့ၣ်ညါမ့ၢ်နီၤ, လၢအဝဲန့ၣ် ပဒီပုၢ်ဝဲၢ်မုၣ်တဂၤနီၤ, အဝဲအဝၤသးဘိ ဒီးအဖိခွါန့ၣ် အဖိခွါခံဂၤဒီးအဖိဒိၣ်တဂၤနီၤ, ခဲလၢာ်ခဲဆ့န့ၣ်လွံၢ်ဂၤတဝဲနီၤ, အဝဲန့ၣ်ပာ်ဃုာ်ဝဲဒၣ်လၢတၢ်လီၤပှီၢ်အကျါအံၤနီၤ, အဃိန့ၣ်လီၤသးဘၣ်ဒိဒိၣ်မးနီၤ, တၢ်သံတၢ်ပှၢ်န့ၣ်အိၣ်ဝဲဒၣ်လီၤလၢ တၢ်ကဲထီၣ်တဘျီညါအံၤ, လၢအပူၤကွံာ် 2022 ဖဲန့ၣ်စ့ၢ်ကီးန့ၣ် လၢ မိၢ်ခံ တောင်ပေါ်နီၤ, လၢတၢ်ဖီခိၣ် ရတနာအောင်မြေ ရပ်ကွက် ဖဲန့ၣ်တဝဲ, ဒီး 15 ရပ်ကွက် ဖဲန့ၣ်န့ၣ် အဝဲန့ၣ် ဟီၣ်ခိၣ်လီၤပှီၢ်စ့ၢ်ကီး ဖဲန့ၣ်န့ၣ် ဟံၣ်ဃုဖျၢၣ်တဝဲပာ်ကွံာ်ဝဲဒၣ်, ဒီးကျဲမုၢ်ခိၣ်စ့ၢ်ကီးဟးဂီၤဝဲဒၣ်နီၤ. အဃိန့ၣ် မိၢ်ခံတၢ်လီၢ်ဝဲန့ၣ်နီၤ, တၢ်မၤအီၣ်တၢ် တၢ်ဖံးတၢ်မၤန့ၣ် ကဲဝဲဒၣ်တၢ်ခူၣ်လၢာ်ခူၣ်လ့နီၤ, တၢ်ဖံးတၢ်မၤဝဲအံၤနီၤ, ဒီးအဝဲန့ၣ် ဟီၣ်ခိၣ်လီၤပှီၢ်ဖးဒိၣ်ကါအံၤန့ၣ်နီၤ, တဲဒၣ်ကဲထီၣ်သၢဘျီလံနီၤ, လၢ 1985 ဖဲန့ၣ်န့ၣ်နီၤ, ကဲထီၣ်ဝဲဒၣ်ခီၣ်ထံးကတၢၢ်တဘျီနီၤ, 85 ဖဲန့ၣ်န့ၣ် ယတအိၣ်ဖျဲၣ်ဒံးဘၣ်, ဘၣ်ဆၣ်ဒီး ယက့ၤနၢ်ဟူဘၣ်က့ၤလၢပှၤသးပှၢ်လၢ ဒ်သိးယမိၢ်သ့ၣ်ဒီးပှၤသးပှၢ်ဘၣ်က့ၤတဲနီၤ, ဟီၣ်ခိၣ်လီၤပှီၢ်တဘျီန့ၣ် ဖးဒိၣ်ညါ ကဲဝဲဒၣ်လၢ ဂီၤခီဂီၤဂီၤဘျီန့ၣ် ထံန့ၣ်ဟဲကွၢ်လီၤတၢ်နီၤ, ဘျီန့ၣ်လၢမဲကျိၤကါန့ၣ်မ့ၢ်နီၤ, ပှၤမၤလၢာ်ဘျီန့ၣ် မဲသ့ၣ်တဖၣ်အိၣ်ဒီဒူၣ်အတၢ်ကျိၤပူၤ ထံကွၢ်လီၤတၢ် မူခိၣ်စူၤဒိၣ်မး, မူခိၣ်စူၤမ့ၢ်ဒိၣ်န့ၣ်ယါ, ထံလၢတၢ်ကိၢ်ခါန့ၣ် တထံၣ်နီတစဲးဘၣ်ဒၣ်လဲာ်န့ၣ် မူခိၣ်စူၤန့ၣ်နီၤ, ဒိၣ်ညါန့ၣ်နီၤ, ဒီးအကွၢ်လီၤဝဲဒၣ် ပှၤကိးဝဲဒၣ်လၢတိၤသူမ့ၢ်ဧါ ပအိၣ်ဖဲန့ၣ်န့ၣ်နီၤ, စံးတၢ်န့ၣ် အကွၢ်လီၤဝဲဒၣ်လၢာ်ဧိၤ မဲဧိၤ သ့ၣ်က့ဝၣ်က့သ့ၣ်တဖၣ် ခဲလၢာ်ခဲဆ့ဒၣ်ဝဲနီၤ, ဘျီဒ်န့ၣ်နီၤ အကွၢ်လီၤဝဲဒၣ်ကါန့ၣ်အီၤန့ၣ်န့ၣ်နီၤ, ထံသ့ၣ်တဖၣ်န့ၣ် အတဟီၣ်ဆူၣ်နီၤ, တုၤဒၣ်လဲာ်လၢဟံၣ်ဃီသ့ၣ်မတၤသ့ၣ်န့ၣ် အကွၢ်လီၤဝဲဒၣ်န့ၣ်နီၤ, အဃိန့ၣ်လၢ 1985 န့ၣ် ကဲထီၣ်အဖးဒိၣ်တဘျီ, ဘျီလၢ 1988 ဖဲန့ၣ်စ့ၢ်ကီးန့ၣ် ကဲထီၣ်ဝဲဒၣ်ခံဘျီတဘျီစ့ၢ်ကီးနီၤ, ဖဲန့ၣ်စ့ၢ်ကီးန့ၣ် ဘၣ်သ့ၣ်သ့ၣ်ယတအိၣ်ဖျဲၣ်ဒံးဘၣ်, ခီဖျိလၢ ယအိၣ်ဖျဲၣ်ဝဲဒၣ်လၢ 88 အလၢာ်မ့ၢ်နီၤ, အဃိန့ၣ်နီၤ မ့ၢ် 88 ဖဲလဲၣ်လါလဲၣ်နီၤ ဘၣ်သ့ၣ်သ့ၣ်တအိၣ်ဖျဲၣ်ဒံးဘၣ်နီၤ, ဒီး လၢ 2015 ဖဲန့ၣ်န့ၣ်နီၤ ကဲထီၣ်စ့ၢ်ကီးဝဲဒၣ်ဖးဒိၣ်တဘျီနီၤ, ပှၤသံအိၣ်ဒီးဟံၣ်ဃီတၢ်ဟးဂီၤအိၣ်ဝဲဒၣ်နီၤ, အဃိန့ၣ်နီၤ တၢ်လီၢ်ဖဲန့ၣ်န့ၣ်နီၤ မူခိၣ်စူၤဝဲဒၣ်ဒိၣ်နီၢ်မးနီၤ, ဒီးဟီၣ်ခိၣ်လီၤပှီၢ်ကဲထီၣ်ဝဲဒၣ်အါမးနီၤ, ဟီၣ်ခိၣ်လီၤပှီၢ်လၢတၢ်ချၢဒ်မ့ၢ်တကဲထီၣ်ဒၣ်လဲာ်န့ၣ် ပှၤမၤတၢ်လၢတၢ်ကိးပူၤတဝဲန့ၣ်နီၤ, ဟီၣ်ခိၣ်လီၤပှီၢ်ဒ်သိးတၢ်ပူၤလီၤပှီၢ်ကါန့ၣ်ယါဘျီ ပှၤသံပှၤအိၣ်တ့ၢ်လၢတၢ်ပူၤဘိသ့ၣ်န့ၣ် အိၣ်ကဲထီၣ်နီၤ, လၢအဝဲန့ၣ်ယဖိသၣ်ခါန့ၣ် တၢ်ပူၤလီၤပှီၢ်ဝဲဒၣ်တဘျီနီၤ, ယပၢ်န့ၣ် အခူၣ်ဝဲဒၣ်လၢာ်စ့ၢ်ကီးလီၤမ့ၢ်နီၤ, အမၤလၢာ်လီၤဘျီန့ၣ် တၢ်ပူၤလီၤပှီၢ်ဘျီဒ်န့ၣ်နီၤ, ဘၣ်လၢအဝဲလဲၤမၤတၢ်လၢအကိးပူၤကါန့ၣ်နီၤ, ဘျီဒ်န့ၣ် အဝဲမၤကါလဲၣ်နီၤ, အဝဲခူၣ်ဝဲဒၣ်တၢ်ပူၤမ့ၢ်ဧါနီၤ, ခူၣ်ဝဲဒၣ်တၢ်ပူၤကါန့ၣ် အထီၣ်ဝဲဒၣ်အကပၤလၢတၢၢ်မ့ၢ်နီၤ, လၢသ့ၣ်န့ၣ်ဧါ, ထီၣ်ဝဲဒၣ်အကပၤဒီးအဖီခိၣ်လၢသ့ၣ်လီၤ. နာ်က့သ့ၣ်သ့ၣ်တၢ်သ့ၣ်တဖၣ်န့ၣ် တမ့ၢ် okay စ့ၢ်ကီးဘၣ်, ဒီးအတကျၢၤစ့ၢ်ကီးဘၣ်, ဘၣ်မနုၤဃိလဲၣ်နီၤ, လၢအကပၤန့ၣ်ဟီၣ်ခိၣ် လၢအဖီခိၣ်န့ၣ်ဟီၣ်ခိၣ်ဃၢမးဒီး တုၤမ့ၢ်လၢမူခိၣ်စူၤစူၤဒီးသ့ၣ်တဖၣ်န့ၣ် အနံၣ်ယံာ်အီၤန့ၣ်ကျးမ့ၢ်ဧါနီၤ, ဘျီမူခိၣ်စူၤမ့ၢ်ဒိၣ်န့ၣ်နီၤ, အဝဲန့ၣ်ဟီၣ်ခိၣ်လၢအဖီခိၣ်တဝဲန့ၣ် ဃၢထီၣ်ဃၢထီၣ် ခီဖျိလၢထံအတဟီၣ်ဒီးမူခိၣ်စူၤဒီးအဝဲန့ၣ် ဟီၣ်ခိၣ်လၢာ်အတဟီၣ်တဖၣ်န့ၣ်နီၤ လီၤပှီၢ်ဝဲဒၣ်နီၤ. ဖဲန့ၣ်န့ၣ် လီၤပှီၢ်ဘျီန့ၣ် ယဆိကမိၣ်သးမ့ၢ်ခံကထိဆံးအါလဲၣ်နီၤ, တၢ်န့ၣ်ယပၣ်သံလၢ 2000 နီၤ, ကဘၣ်မ့ၢ်ဝဲဒၣ်လၢ 90 မနုၤလဲၣ်နီၤ တနီၣ်သးဘၣ်နီၤ. ဖဲန့ၣ်န့ၣ် ယပၣ်သံမး တနီၣ်ဘၣ်သးလၢၤဘၣ်. အဝဲန့ၣ် ယပၣ်သံန့ၣ် 2000 မ့ၢ်နီၤ. အဃိန့ၣ် ကမ့ၢ်ဝဲဒၣ်လၢအဝဲန့ၣ် တချုးဒ်ယပၣ်သံဘၣ်န့ၣ် 3 နံၣ် 4 နံၣ်ထဲန့ၣ်မ့ၢ်နီၤ. ဘျီန့ၣ် ဟီၣ်ခိၣ်လီၤပှီၢ်ဘျီန့ၣ်န့ၣ် လၢၢ်လီၤတဲာ်ဝဲဒၣ်လၢအခီၣ်ဒ့အလိၤယၤ, အခီၣ်ဒ့န့ၣ်ကၢ်နီၤ, အခီၣ်ဒ့န့ၣ်ကၢ်ဘၣ်ယၤဘျါတၢ်ဖးယံာ်ကံညါနီၤ. ဒီးတၢ်ကဲထီၣ်လၢပှၤသံတ့ၢ်လၢတၢ်ပူၤသ့ၣ်န့ၣ် အိၣ်ဝဲဒၣ်နီၤ, တၢ်ပူၤမ့ၢ်လီၤပှီၢ်န့ၣ် ပှၤဘၣ်လဲၤခူၣ်ထီၣ်ဝဲဒၣ်နီၤ, အိၣ်တ့ၢ်လၢတၢ်ကိးပူၤတနီၤန့ၣ် oxygen တန့ၢ်ဘၣ် တလၢပှဲၤဘၣ်မ့ၢ်ဂ့ၤနီၤ, ပှၤဘၣ်ဆှၢလီၤတၢ်အီၣ်တၢ်အီမ့ၢ်ဂ့ၤနီၤ, လီၤပျံၤသပှၢ်လီၤနီၤ. အဃိန့ၣ် ပအိၣ်လၢမိၢ်ခံန့ၣ်နီၤ, မိၢ်ခံကစၢၢ်ခိၣ်တဖျၢၣ်န့ၣ်နီၤ, ကစၢၢ်ခိၣ်ဝဲန့ၣ်န့ၣ်နီၤ, အလီၤဂာ်ဝဲဒၣ်ဒ်သိးကိၢ်ပာ်မၢတလိၣ်မ့ၢ်နီၤ, ဒီးကစၢၢ်ဝဲန့ၣ် တၢ်လၢမိၢ်ခံကစၢၢ်ဝဲန့ၣ်န့ၣ်နီၤ, ဘၣ်တၢ်ကိးဝဲဒၣ်လၢလၢၢ်ပှၢ်ခိၣ်မ့ၢ်နီၤ, လၢၢ်ပှၢ်ခိၣ်ကစၢၢ်မ့ၢ်နီၤ. မိၢ်ခံန့ၣ် အကဲစ့ၢ်ကီးဒၣ်လၢၢ်ပှၢ်ခိၣ်ကီၢ်ဆၣ်ဘၣ်ယၤနီၤ, ဒီးယၤန့ၣ်နီၢ်ကီၢ်န့ၣ် ယမံၤန့ၣ်ယၤနီၤ, ယမံၤန့ၣ် အကဲလၢၢ်ပှၢ်ခိၣ်ထူမ့ၢ် အဝဲန့ၣ်ကဲယမံၤမ့ၢ်နီၤ, ယဆိကမိၣ်ဘၣ်က့ၤဆီတလဲက့ၤယမံၤလၢလၢၢ်ပှၢ်ခိၣ်ထူ, ဒီးတၢ်လၢမိၢ်ခံန့ၣ်ယၤနီၤ, ပှၤမုၣ်ကမဲအိၣ်အါမး, ခီဖျိလၢပှၤမၤဝဲဒၣ်လၢၢ်ပူၤယၤနီၤ, ပှၤမၤအီၣ်ဝဲဒၣ်လၢၢ်တခါအံၤန့ၣ်နီၤ, လၢၢ်အကမူၣ်သ့ၣ်တဖၣ်န့ၣ်နီၤ, နုာ်လီၤဝဲဒၣ်လၢအဝဲန့ၣ် ပှၤပသိၣ်ပူၤယၤ ဒီးအါတက့ၢ်ပှၤပိာ်ခွါသ့ၣ်အဝဲဘၣ်မၤလၢၢ်မ့ၢ်ဧါနီၤ. အဃိသတးန့ၣ်နီၤ ပိာ်ခွါသ့ၣ်တဖၣ်န့ၣ် သံဝဲဒၣ်ဆိဒိၣ်မးနီၤ, စံးတၢ်န့ၣ်နီၤ, ပှၤတနီၤန့ၣ် အသးနံၣ်အိၣ် 40 ဘျဲၣ်သ့ၣ် 30 ဘျဲၣ် 40 သ့ၣ်န့ၣ် အဝဲသ့ၣ်သံလီၤနီၤ, ခီဖျိလၢမၤလၢၢ်ပူၤလ့ပူၤဒီး လၢၢ်လီၤပှီၢ်သံမ့ၢ်ဂ့ၤနီၤ, တၢ်ဆူးတၢ်ဆါအီၣ်သံမ့ၢ်ဂ့ၤအဃိန့ၣ် အါတက့ၢ်မိၢ်ခံန့ၣ်နီၤ, ဖဲလၢယဖိသၣ်ခါန့ၣ်နီၤ မုၣ်ကမဲအါမး မုၣ်ကမဲအါမးအဃိသတးန့ၣ် ပှၤတဲဒၣ်လၢ တၢ်လၢမိၢ်ခံ လၢၢ်ပှၢ်ခိၣ်ကစၢၢ်န့ၣ်နီၤ အကစၢ်သ့ၣ်ခီန့ၣ် မ့ၢ်ဝဲဒၣ် ပှၤမုၣ်ကမဲဒီဖိမိၢ်ခံဂၤနီၤ, ကဲဝဲဒၣ် ဒီဖိမိၢ်ခံဂၤဒီးအကူဝဲဒၣ်နံၣ်နီၢ်ဆ့လါထံဧါ, နထံၣ်ဘူးပှၤကိးဆ့မိၢ်ခံတခါန့ၣ်ဧါနီၤ, ပကိးလၢနံၣ်နီၢ်ဆ့လါမ့ၢ်နီၤ. အဃိန့ၣ်တၢ်ကဲထီၣ်ဝဲအံၤန့ၣ်နီၤ လီၤသးကညီၤဒိၣ်မးနီၤ, ပဒီပုၢ်ဝဲၢ်လၢအဝဲန့ၣ် အဟံၣ်ဖိဃီဖိပာ်ဃုာ်ဒီးလၢအဝဲန့ၣ်တၢ်ကဲထီၣ်သးဝဲအံၤအိၣ်နီၤ, မ့ၢ်တၢ်လီၤသးဘၣ်ဒိဖးဒိၣ်ညါမ့ၢ်နီၤ. အဝဲန့ၣ်ကဲဒၣ်တၢ်ကဲထီၣ်သးလၢမိၢ်ခံစၢၢ်ပူၤလၢ အဝဲန့ၣ်ယအိၣ်ဖျဲၣ်ထီၣ်ဝဲဒၣ်တၢ်လီၢ်မ့ၢ်နီၤ, အဝဲန့ၣ်ယအိၣ်ဖျဲၣ်ထီၣ်ဝဲဒၣ်လၢမိၢ်ခံစၢၢ်ပူၤဖဲန့ၣ်လီၤနီၤ. Yes, it's so terrible နီၤ, ယနၢ်ဟူထံၣ်န့ၣ် သးဘၣ်ဒိညါနီၤ. လၢညါယလဲၤလၢမိၢ်ခံ ပထီၣ်မိၢ်ခံကစၢၢ် ပကါတကျၢၤဟံၣ်သ့ၣ်တဖၣ်အိၣ်လၢကစၢၢ်ခီၣ်ထံးနီၤ. ဒီးကါတကျၢၤန့ၣ်လီၤပျံၤမးနီၤ, မ့ၢ်အီၤ နအိၣ်လၢဖဲလဲၣ်န့ၣ်ဧါ လၢမိၢ်ခံကစၢၢ်န့ၣ်ဧါ, ပှၤနီၣ်ကါစ့ၢ်ကီးလီၤပျံၤလီၤနီၤ. အဝဲန့ၣ်ကါန့ၣ် အလဲၤလၢကစၢၢ်ကပၤနီၤ, အလီၤဂာ်ဒၣ်ဒ်သိး zigzag ကဲမ့ၢ်နီၤ, နကွၢ်လီၤလၢဖီလာ်န့ၣ်ဧါ, နကွၢ်လီၤလၢတၢ်ဖီလာ်န့ၣ်ဧါ, နထံၣ်လၢကစၢၢ်ပတဲတၢ်လဲၣ် ဖးထီအခံဒါန့ၣ်မ့ၢ်နီၤ, ဒ်သိး အဝဲန့ၣ်လီၤပျံၤမးနီၤ. ဒီးကါတကျၢၤသ့ၣ် ကဲထီၣ်အါမး တဘျီခီန့ၣ် ပှၤအီသံးမူၤနီၣ်ကါဒီးအကါတကျၢၤအိၣ်, တဘျီခီဒီးခီဖျိလၢအဝဲန့ၣ် ကျဲတဝဲန့ၣ်အံၤ ကျဲတဝဲန့ၣ်ဘံ ကျဲတဂ့ၤဘၣ်ကန့ၣ်ဒီး ကါတကျၢၤအိၣ်စ့ၢ်ကီးလီၤနီၤ. အလီၤပျံၤသပှၢ်လီၤမ့ၢ်နီၤ, မိၢ်ခံကစၢၢ်ဝဲန့ၣ်နီၤ. မိၢ်ခံ need to stop mining rocks. Karenni army should responsible for conservation there, 'cause we don't want disaster and tragedy to be occurring နီၤ. အဝဲန့ၣ် တၢ်လီၢ်ဝဲန့ၣ်အီၤဒ်န့ၣ် တမ့ၢ်ဝဲဒၣ်လၢ ကရံၣ်နံၣ်သုးမုၢ်ဒိၣ် control အလီၢ်စ့ၢ်ကီးဘၣ်, ခီဖျိလၢ နသ့ၣ်ညါလီၤမ့ၢ်ဧါနီၤ, သုးမီၤစိရိၤန့ၣ် အဝဲသ့ၣ်ထံၣ်ဝဲဒၣ်လၢ တၢ်မၤအီၣ်လၢၢ်ဝဲအံၤန့ၣ် ကဲဘျုးလၢအဝဲသ့ၣ်အဂီၢ်ဒီးနီၤ, အဝဲသ့ၣ်မၤစံးဘှါယ့ၢ်မ့ၢ်နီၤ. အဃိန့ၣ် တၢ်လီၢ်ခါန့ၣ် မ့ၢ်ဘၣ်တဲန့ၣ် ထီဘိန့ၣ် အကဲဒၣ်လၢသုးမီၤစိရိၤ control ဝဲဒၣ်လီၤမ့ၢ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဒၣ်ဟီၣ်ခိၣ်လီၤပှီၢ်နီၤ လၢအိၣ်ဝဲဒၣ်မိၢ်ခံမ့ၢ်နီၤ. ကျဲထီၣ်ကစၢၢ် ကျဲက့ၤကူကစဲလီၤ ဖါတံၢ်သံတ့ၢ်တဂၤ မ့ၢ်အီၤ, ဒီးကျဲထီၣ်ကစၢၢ်န့ၣ် လီၤပျံၤသပှၢ်လီၤနီၤ, လီၤပျံၤသပှၢ်လီၤ အဝဲန့ၣ် မိၢ်ခံ တၢ်လၢမိၢ်ခံကစၢၢ် ကစၢၢ်ဝဲန့ၣ် ပှၤမၤဝဲဒၣ်လၢာ်ဝဲန့ၣ် နမ့ၢ်ကွၢ်လၢမိၢ်ခံတၢ်လီၢ်ဖဲန့ၣ်န့ၣ်နီၤ, တၢ်လီၢ်လၢအပူၤဖျဲးန့ၣ် အိၣ်ဒၣ်လီၤလၢပအိၣ်လၢဃါလိာ်တပၤန့ၣ်နီၤ, ယဲယအိၣ်ဖျဲၣ်လၢလၢဃါလိာ်, လၢဃါလိာ်သဝီန့ၣ် အါတက့ၢ်ကဲပှၤကညီဖိလီၤမ့ၢ်နီၤ, ဒီးအအိၣ်ဝဲဒၣ်လၢကစၢၢ်လၢဘၣ်ခီတက့ၢ်လၢ ပှၤတမၤကဲဆိလၢာ်ထဲန့ၣ်ဘၣ်, နာ်က့သ့ၣ်ပှၤအိၣ်ဝဲဒၣ်တုၤဃီၤဝဲဒၣ်လၢ ပကိးဝဲဒၣ်ကွဲးသ့ၣ်တၢ်လီၢ်ဖဲန့ၣ်မ့ၢ်နီၤ, လၢအဝဲန့ၣ် တၢ်ကျိၤပူၤလၢပှၤမၤလၢာ်လီၤဖဲန့ၣ်ပှၤအိၣ်, နာ်က့လီၢ်ပျံၤဒိၣ်ကတၢၢ်န့ၣ်လၢပကိးဝဲဒၣ်လၢ လိဒ့နီၤ, sorry တၢ်ဖီခိၣ်သဝီန့ၣ် ပှၤကိးလၢလိဒ့နီၤ, လိဒ့သဝီန့ၣ် လီၢ်ပျံၤခီဖျိလၢအအိၣ်လၢကစၢၢ်ဒီခိၣ်န့ၣ် အဖီလာ်န့ၣ် ပှၤမၤလၢာ်လၢလဲၣ်, ဒ်န့ၣ်အသိးယူၤကီၢ်ခိၣ်နီၤ, ယူၤကီၢ်ခိၣ်န့ၣ် အိၣ်ဝဲဒၣ်လၢအဝဲန့ၣ် လိဒ့ဝံၤအန့ၣ် ကစၢၢ်ဆူညါတဖျၢၣ် အဝဲန့ၣ် ပှၤကိးဝဲဒၣ်လၢယူၤကီၢ်ခိၣ်မ့ၢ်နီၤ, ပကိးဝဲဒၣ်လၢစံသၢနီၤ, မ့မ့ၢ်တၢ်လီၢ်ဖဲန့ၣ်အန့ၣ် စံသၢဖဲန့ၣ်စ့ၢ်ကီးန့ၣ် လီၢ်ပျံၤနီၤ, အဝဲန့ၣ် လၢဟီၣ်ခိၣ်လီၤပှီၢ်မးမးနီၤ, တဘျီန့ၣ် ပှၤဟံၣ်တဖျၢၣ်န့ၣ်ဧါ, လီၤတဲာ်ညါလၢအဝဲန့ၣ် လီၤတဲာ်ညါလၢအဝဲန့ၣ် ကစၢၢ်အခံဒါကန့ၣ်လီၤနီၤ, ခီဖျိလၢအဖီလာ်န့ၣ် ပှၤမၤလၢာ်အါတလၢဒီး ဟီၣ်ခိၣ်ညါထံးတအိၣ်လၢၤဘၣ်, ဟီၣ်ခိၣ်ညါထံးဟးဂီၤဝဲဒၣ်အဃိန့ၣ်နီၤ, ထံအီၣ်ဂီၤတၢ်ဒီးအဝဲန့ၣ်နီၤ, ဟံၣ်ဒၣ်လဲာ်န့ၣ် လီၤတဲာ်ဝဲဒၣ်လၢတြီၤပူၤကန့ၣ်မ့ၢ်နီၤ. လၢဃါလိာ်အဟံၣ်ဆၢခိၣ်မ့ၢ် ဟံၣ်ဆၢခိၣ်နီၤ. Any miner that mining rock should be under arrest. ပှၤမၤအီၣ်လၢပူၤခါန့ၣ် အကဲတၢ်ဖံးတၢ်မၤမ့ၢ်နီၤ. တၢ်ဖံးတၢ်မၤခါမ့ၢ်တအိၣ်န့ၣ် မိၢ်ခံန့ၣ် တၢ်ကီတၢ်ခဲက့လီၤ. အကဲဝဲဒၣ်ဒ်သိး စံးဖါယဲအကျဲတဘိမ့ၢ်နီၤ, ပှၤကမျၢၢ်လၢဖဲန့ၣ်ဒီး ဘၣ်ဘျုးဘၣ်ဖှိၣ်ဝဲဒၣ်လၢ တၢ်မၤအီၣ်လၢတခါအံၤက့, တၢ်လၢအကြၢးမၤဝဲအီၤဒ်န့ၣ်နီၤ, ပှၤလၢအကဲ company မ့ၢ်ဂ့ၤဒီးပဒိၣ်မ့ၢ်ဂ့ၤနီၤ, အဝဲသ့ၣ်ကဘၣ်ထုးထီၣ်ဒၣ်တၢ်ဘျၢဒ်သိး တၢ်လီၢ်လၢပှၤတဘၣ်အိၣ်ဘၣ်, နာ်က့သးပှၤကညီတနီၤတကနၣ်ဒၣ်နီၤ, တဲတၢ်ဘျၢနာ်က့သ့ၣ်နီၤ, တၢ်လီၢ်လၢတကြၢးအိၣ်ဘၣ်သ့ၣ်အိၣ်လီၤနီၤ, ဟီၣ်ခိၣ်လီၤပှီၢ်ဒီးပာ်ဃုာ်ဝဲဒၣ်ကန့ၣ်နီၤ, အဝဲန့ၣ်နၢ်တီၢ်မ့ၢ်နီၤ, မ့ၢ်ဘၣ်တဲနီၤ, အဃိန့ၣ် အဝဲန့ၣ်တၢ်ကဲထီၣ်ဒၣ်လၢဒူသဝီနီၤ, ဟ့ၣ်ခီဟ့ၣ်နီၤဝဲဒၣ်သုတစဲးန့ၣ်လီၤ. ဒီးဒီပုၢ်ဝဲၢ်ပကလဲၤဝဲဒၣ်ဆူညါတခါန့ၣ်နီၤ, ပကကွၢ်ဝဲဒၣ်ကျိၣ်စ့လၢအမဲရကၤသူဝဲဒၣ်လၢအဟ့ၣ်လီၤဝဲဒၣ် Ukraine သ့ၣ်တဖၣ်နီၤ, ဘျီဒ်န့ၣ် ပကတဲဘၣ်ဃးဝဲဒၣ်လၢ အမဲရကၤကီၢ်ဆၢတဝဲခဲအံၤန့ၣ်နီၤ, ပှၤဟဲဒီဒူၣ်နီၤ, လၢပှၤကဟဲနုာ်လီၤလၢအမဲရကၤကီၢ်ပူၤလၢတဖိးသဲစးဘၣ်နီၤ, အဃိန့ၣ် Donald Trump ကဲတဲဝဲဒၣ်လၢတၢ်မ့ၢ်ထီၣ်ကီၢ်ခိၣ်ဒ်နီၤ, အဝဲန့ၣ် တၢ်ကဆှၢအါထီၣ်သုးလၢအဝဲန့ၣ် ကီၢ်ဆၢဒ်သိးပှၤသုတဟဲနုာ်တဂ့ၤနီၤ, အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, ဒီပုၢ်ဝဲၢ် သုကဟ့ၣ်ယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ.